လၢအဂ့ၤ တမူတကိး ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲး, တနၤညါယအိၣ်ဒီးတၢ်ကစီၣ်တခါ, တၢ်ကစီၣ်တခါ ယဟံးန့ၢ်ဝဲဒၣ်လၢ Amarin News အတၢ်ကစီၣ် ဘၣ်ဃးဝဲဒၣ်ဒီးလၢပှၤကီၢ်ပယီၤဖိလွံၢ်ဂၤန့ၣ် အဝဲမၤသံဝဲဒၣ်အသ့ၣ်ခိၣ် ပှၤကီၢ်ပယီၤဖိလွံၢ်ဂၤန့ၣ်န့ၣ် အမံၤဝဲဒၣ် နၢ်စူၣ်, နၢ်ယၤ, နၢ်ဒၣ်, ဝံၤလီၤန့ၣ် နၢ်ဘီၣ်, ပကီၢ်လၢဆ့မးန့ၣ်ဒီး လူၤဖီၣ်ဝဲဒၣ်ပှၤလွံၢ်ဂၤန့ၣ်, ခီဖျိလၢပှၤလွံၢ်ဂၤန့ၣ် သူဝဲဒၣ်ဃဲၤ ဒီးမၤသံဝဲဒၣ်အသ့ၣ်ခိၣ်န့ၣ်လီၤ. တမူတကိးသ့ၣ်နီၤ, တၢ်ဂ့ၢ်တၢ်ကျိၤန့ၣ် စးထီၣ်ဝဲဒၣ်အသးလၢမုၢ်နၤခီ 2 နၣ်ရံၣ် လၢမဟါလံ လၢတၢ်လီၢ်တတီၤလၢကိးဝဲဒၣ် แคมป์คนงาน, တၢ်လၢ แคมป์คนงาน န့ၣ် ယဆိကမိၣ်တမူတကိးကသ့ၣ်ညါဝဲဒၣ်, အဝဲမ့ၢ်ဝဲဒၣ်တၢ်အိၣ်ဘှံးအိၣ်သါအလီၢ်, ပှၤလၢအလဲၤတူၢ်လံၤတူၢ်ငါသ့ၣ်တဖၣ်န့ၣ် မၤတၢ်မ့ၢ်ဝံၤလီၤန့ၣ် ကဟဲက့ၤမံ ကဟဲက့ၤအိၣ်ဘှံးဖဲ camp လၢအသ့ၣ်ခိၣ်သ့ၣ်တဖၣ်န့ၣ် တ့ထီၣ်ပာ်န့ၢ်အသုန့ၣ်, ပှၤလွံၢ်ဂၤန့ၣ်န့ၣ် အဝဲန့ၣ် ပကတဲဒ်လဲၣ်နီၤ တၢ်ကစီၣ်တဲဝဲဒၣ်လၢ วางแผน နီၤ, วางแผน န့ၣ် တၢ်ရဲၣ်တၢ်ကျဲၤတၢ် လၢ ကမၤသံဝဲဒၣ် ลุงวิ ลุงวิ န့ၣ် အမံၤန့ၣ် สมชาย အိၣ်ဝဲဒၣ် 49 နံၣ် အဝဲန့ၣ်မ့ၢ်ဝဲဒၣ်ပှၤယိၤဒိၣ် ဒီးပှၤလွံၢ်ဂၤန့ၣ် အၢၣ်လီၤဝဲဒၣ် တဲဝဲဒၣ်လၢ ลุงวิ တဂၤအံၤန့ၣ် တၢ်ပလဲၤမၤတၢ်ဒီးအီၤ ဘၣ်ဆၣ်သနာ်က့အီၤန့ၣ် တၢ် အဟ့ၣ်ပှၤစ့တၢ်တမုာ်ဝဲ, ပမ့ၢ်တလဲၤဃ့ဘၣ်န့ၣ် မ့ၢ်တဟ့ၣ်ပှၤဘၣ်တၢ်အဃိသတးဒီးန့ၣ် ပဝဲသ့ၣ်တဖၣ်န့ၣ်ဒီး မၤသးဒ်သိးလၢ အဘျီအါလီၤသးပှံၢ်ထီၣ်မး, တုၤလၢသးပှံၢ်ထီၣ်လီၤန့ၣ် ပၢၤသးတန့ၢ်ဘၣ်, ဝံၤလီၤန့ၣ်ဒီး လဲၤမၤသံဝဲဒၣ်တၢ်တဂၤန့ၣ်လီၤ. ဒီး ในคืนเกิดเหตุ ขณะที่ผู้ตายกำลังนอนหลับ မး တၢ်ကစီၣ်န့ၣ် ကွဲးအါထီၣ်ကဒီးဝဲဒၣ်တစဲးဖိနီၤ တဲဝဲဒၣ် ဖဲလၢပှၤသံတဂၤန့ၣ် မံအခါ မံလၢလီၢ်မံခိၣ်အခါန့ၣ် နၢ်စူၣ်ဒီးနၢ်ယၤန့ၣ်ဒီး နုာ်လီၤဝဲဒၣ်လၢလီၢ်မံခိၣ်န့ၣ် ကၠီၤဝဲဒၣ်ဒီးဃဲၤဖးထီတဘ့ၣ်နီၤ ဝံၤလီၤန့ၣ် ကိးဝဲဒၣ်တၢ်တဂၤန့ၣ်ကိာ်ဘိ, ဝံၤလီၤန့ၣ်ဒီး ဆဲးဝဲဒၣ်တဘျုးဆူညါ တုၤလၢပှၤတဂၤန့ၣ်သံဝံၤလီၤန့ၣ်ဒီး မ့မ့ၢ်လၢ နၢ်ဒၣ် ဒီး နၢ်ဘီၣ် န့ၣ် အဝဲအိၣ်ခိးတၢ်လၢတၢ်ချၢ, အိၣ်ခိးတၢ်လၢတၢ်ချၢ, တုၤလၢပှၤခံဂၤန့ၣ် မၤသံတၢ်မ့ၢ် မၤသံတၢ်ဝံၤလီၤန့ၣ်ယါ, အသုလွံၢ်ဂၤန့ၣ် စးထီၣ်ဟးထီၣ်ကွံာ်လၢတၢ်လီၢ်တၢ်ကျဲဖဲန့ၣ်လီၤ. တအိၣ်ဖဲန့ၣ်လၢၤဘၣ်, ဟးထီၣ်ကွံာ်လီၤ. လဲၤဟးထီၣ်ဝဲဒၣ်ကျဲ ဆူကျဲလၢပှၤလၢ ပှၤတအိၣ်ဘၣ်အလီၢ်အကျဲန့ၣ်မး ယိၤကိးဒၣ်လၢ เส้นทางธรรมชาติ န့ၣ် ဘၣ်ဆၣ်သနာ်က့ခီဒီး ဖဲတၢ်လီၢ်တတီၤန့ၣ် အိၣ်ဒီး CCTV တဖျၢၣ် အတၢ် record ပာ်ဃာ်ဝဲဒၣ်တၢ်ဂီၤမူန့ၣ် န့ၢ်ဝဲဒၣ်လီၤတံၢ်လီၤဆဲးလီၤ. ထံၣ်ဝဲဒၣ်လၢပှၤလွံၢ်ဂၤန့ၣ် ဒိးထီၣ်ဝဲဒၣ်မီတကါ လဲၤဝဲဒၣ်ဆူ เชียงราย အကီၢ်ရ့ၣ်တကပၤ ဒီးဘၣ်ဆၣ်သနာ်က့လၢခံန့ၣ်ဒီး ပၢၤကီၢ်န့ၣ် လူၤဖီၣ်အသုချုးဝဲဒၣ်လီၤတံၢ်လီၤဆဲးန့ၣ်လီၤ. တမူတကိးသ့ၣ်နီၤ ဘၣ်ဃးဒီးလၢ ပကဲထီၣ်ပှၤသ့ၣ်ခိၣ်န့ၣ်ဒီး ပကဘၣ်အိၣ်ဒီးတၢ်တီတၢ်လိၤတစဲးဖိနီၤ ပှၤလၢအဟဲမၤတၢ်ဒီးပှၤန့ၣ် ဒၣ်အလိၣ်ဘၣ်စ့, တၢ်ဃိသတးဒီးနငါအီၤ နငါအီၤဘျီန့ၣ် နကဘၣ်ဟ့ၣ်အီၤစ့ယ့ တမ့ၢ်လၢငါအီၤလိၤလိၤကန့ၣ်ဘၣ်နီၤ, နမ့ၢ်မၤသးကၢၣ်ကၢၣ်ခုခု တကဲထီၣ်ဘၣ်နီၤ, ဘၣ်သ့ၣ်သ့ၣ်န့ၣ် ကကဲဒ်သိးအီၤဒၣ် လူဝံၣ်တဂၤအံၤသ့ၣ်သ့ၣ်လီၤနီၤ. Okay အဝဲန့ၣ်မ့ၢ်တၢ်ကစီၣ်တခါလၢ ပာ်ဖျါထီၣ်သးလၢမုၢ်တနၤညါအံၤန့ၣ်လီၤ. တၢ်ဘျုး.